သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 28 သီ 2022 ဒီးပကမၤလိသကိး လံာ်သးတယူၤတၢ်အဆၢဒိၣ် 3 ဆၢဖိ 1 ပတုၤလၢ 66 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢတၢ်ကီတၢ်ခဲ, တၢ်တမုာ်တံာ်တာ်, တၢ်သူၣ်လီၤဘှံးသးလီၤဘှါ, တၢ်ဟးဂူာ်ဟးဂီၤ, တၢ်စုဂီၤပၤဂီၤ, တၢ်ဆူၣ်မဲာ်ကဲမဲာ်အကတီၢ် နအိၣ်ဒီးပှၤဒီးတၢ်ဘျုးလီၤ. ကတီၢ်ခဲအံၤ ပကတဲာ်ကတီၤသး မၤလိကစၢ်ယွၤကလုၢ်ကထါ, ကစၢ်ခွဲးသူၣ်ခွဲးပျီပသး, ဟ့ၣ်ပှၤသူၣ်သီသးသီ, သူၣ်စီသးဆှံ, ဒီးပကနူပနၢ်ဘှါ, ပဝဲတဂၤဘၣ်တဂၤ ဟံၣ်ဖိဃီဖိ, ဒူၣ်ဖိထၢဖိ, ဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, လၢမုၢ်နၤဒီးလၢမုၢ်ဆါ, ကစၢ်အံးထွဲကွၢ်ထွဲဆိၣ်ဂ့ၤက့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်သးတယူၤတၢ်အဆၢဒိၣ် 3 ဆၢဖိ 1 ပတုၤလၢ 66 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စံၣ်ညီၣ်ဘၣ်ဖှီၣ်ပီၢ်ယၢ်သး, တၢ်မုၢ်လၢ်ယွၤကပီၤမးအံၤန့ၣ်လီၤ. အခီပညီန့ၣ်န့ၣ် ပဒိးဘၣ်ယွၤအတၢ်စံၣ်ညီၣ်, ဒီးအခီပညီပဘၣ်ပီၢ်ယၢ်လီၤက့ၤပသး, ဒီးပမုၢ်လၢ်တၢ်လၢကစၢ်ယွၤအံၤန့ၣ် မ့ၢ်မးတၢ်လၢအဟ့ၣ်ပှၤတၢ်ကပီၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဒိၣ် 3 အဆၢဖိ 22, 23 ဒီး 22, 26 န့ၣ်လီၤ. အဝဲအံၤန့ၣ်စံးဝဲဒၣ်, မ့ၢ်ယွၤအဘျုးအဖှိၣ်, မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဆၢဖိ 23, အဘျုးအဖှိၣ်အသီ အိၣ်ဝဲလၢပဂီၢ်ကိးဂၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ် ယမုၢ်လၢ်တၢ်လၢအီၤလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. အဆၢဖိ 31, ယွၤတညိကွံာ်တၢ်လီၤထူလီၤယိာ်ဘၣ်. မၤနးမၤဖှီၣ်တၢ်ဘၣ်ဆၣ်ဒီးကသူၣ်ကညီၤသးကညီၤတၢ်, ဒ်အဘျုးအဖှိၣ် ဒ်အဘျုးဒိၣ်အဖှိၣ်အါအိၣ်ဝဲအသိးန့ၣ်လီၤ. ယွၤအသးတအိၣ်မၤနး မၤဖှီၣ်မၤနးပှၤကညီဘၣ်. အဆၢဖိ 33 န့ၣ်လီၤ. အဝဲမ့ၢ်တၢ်ကလုၢ်ထူတဖၣ်လီၤ. တၢ်ကတိၤလၢညါန့ၣ်န့ၣ် အဆၢဒိၣ် 3 အံၤန့ၣ်န့ၣ် မ့ၢ်ဝဲလံာ်တဘ့ၣ်အံၤအသးလီၤ. It is the heart of the book န့ၣ်လီၤ. အဝဲအံၤန့ၣ်န့ၣ် အဆၢဒိၣ် 1 တခီဒီးအဆၢဒိၣ် 20, အဆၢဒိၣ် 4 ဒီးအဆၢဒိၣ် 5, အဝဲန့ၣ်မ့ၢ်တၢ်တူၢ်ဘၣ်တၢ်နးတၢ်ဖှီၣ်လီၤ. အဆၢဒိၣ် 3 န့ၣ်န့ၣ် အဝဲအံၤန့ၣ်န့ၣ် မ့ၢ်အဆၢဒိၣ်လၢအိၣ်လၢအခၢၣ်သး, ဒီးအဝဲအံၤန့ၣ်န့ၣ် မ့ၢ်အဆၢဒိၣ်လၢပာ်ဖျါထီၣ်ယွၤအိၣ်ဒီးအတၢ်အဲၣ် အတၢ်ဘျုးတၢ်ဖှိၣ်ဒီးအတၢ်မၤဂ့ၤပှၤအံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤပတၢ်အိၣ်မူလၢအလီၢ်ခံအဃိသတးန့ၣ်ဒီး ပပှဲၤမးဒီးအခီပညီန့ၣ် တၢ်အိၣ်မူလၢအကိၢ်ဂီၤကီခဲဒီးဒ်န့ၣ်အသိးန့ၣ်ဒီး ပမ့ၢ်ကွၢ်တၢ်အိၣ်မူဆူအမဲာ်ညါစ့ၢ်ကီး မ့ၢ်မးတၢ်လၢအခံးလီၤ. ဘၣ်ဆၣ်က့န့ၣ်ဒီး အခၢၣ်သး, အခဲအံၤပအိၣ်တၢ်အခၢၣ်သးန့ၣ် ပမ့ၢ်ကွၢ်လီၤက့ၤလၢပသးကံၢ်ပူၤအီၤန့ၣ်န့ၣ် ပမ့ၢ်နာ်ယွၤ ပကထံၣ်ဘၣ် အခီပညီန့ၣ် ယွၤအတၢ်မၤစၢၤပှၤအံၤန့ၣ်လီၤ. အဃိသတးတၢ်လၢအရ့ဒိၣ်အီၤန့ၣ်န့ၣ် အဆၢဒိၣ် 1, 20 လၢအပူၤကွံာ်, အဆၢဒိၣ် 4, 5 အခီပညီတၢ်ဒဲးဘးတၢ်တူၢ်ဘၣ်ခီၣ်ဘၣ်, အခဲအံၤအဆၢဒိၣ် 3 န့ၣ် အိၣ်ဖဲအခၢၣ်သးလိၤလိၤ, ဒီးအဝဲန့ၣ်ပကကွၢ်ထီၣ်တၢ်ဆူကစၢ်ယွၤအအိၣ်ဒီးကစၢ်ယွၤန့ၣ် အိၣ်ဒီးအဘျုးအဖှိၣ် အတၢ်သူၣ်ကညီၤ အတၢ်သးကညီၤသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ်န့ၣ် သယုၢ်သညိလၢမုၢ်လၢ် မ့ၢ်မးတၢ်နးတၢ်အခၣ်, အခီပညီန့ၣ်န့ၣ် ပသယုၢ်သညိဒီးပတၢ်မုၢ်လၢ်န့ၣ်လၢာ်ဝဲလီၤ. အဆၢဖိ 1 ပလၢ 18 န့ၣ် မ့ၢ်မးတၢ်နးတၢ်အခၣ်အံၤန့ၣ်လီၤ. အဝဲအဆၢဖိ 1 ပလၢ 18 န့ၣ် အဝဲပာ်ဖျါထီၣ် the fall of Jerusalem န့ၣ်လီၤ. ဝ့ၢ်ယရူၤၡလ့ၣ်အတၢ်လီၤပီၢ် ဝံကွဲးတၢ်လီၤတံၢ်လီၤဆဲး ဘၣ်ဃးဒီး ဝ့ၢ်ယရူၤၡလ့ၣ်အတၢ်လီၤမုၢ်လီၤပီၢ်အဂ့ၢ်အံၤန့ၣ်လီၤ. အဝဲန့ၣ် မ့ၢ်ဖဲအဆၢဖိ 1 ပလၢအဆၢဖိ 18 လီၤ. အခီပညီန့ၣ် ဝံမ့ၢ်ပှၤလၢအထံၣ်ဘၣ်တၢ်အံၤန့ၣ်လီၤ. အဆၢဖိ 1 န့ၣ်စံးဒၣ်, ယဲဒၣ်အံၤ ယမ့ၢ်ပှၤကညီလၢအထံၣ်တၢ်နးတၢ်ဖှီၣ်လၢအသးကဲထီၣ်အနီၣ်တီၢ်အဃိလီၤ. အခီပညီန့ၣ် ယွၤအတၢ်သးကဲထီၣ်အနီၣ်တီၢ်န့ၣ် အဝဲထံၣ်ဘၣ်လီၤ. ဆှၢယၤဒီးဒုးလဲၤယၤဆူတၢ်ခံးအပူၤ ဖဲတၢ်ကပီၤတအိၣ်ဘၣ်. မ့ၢ်မးယၤထီၣ်အစုထီဒါယၤသ့တနံၤကျၢၤလီၤ. မၤလၢာ်ကွံာ်ယဖံးညၣ်ဒီးမၤကၣ်ကွံာ်ယဃံယကွဲလီၤ. မၤထီၣ်တၢ်ထီဒါယၤ, ဒုးအိၣ်ဝးတရံးယၤလၢတၢ်ခး ဒီးတၢ်လီၤဘှံးလီၤတီၤလီၤ. အခီပညီန့ၣ် နမ့ၢ်အီၣ်ဘၣ်တၢ်အခးအါဒီးအဝဲန့ၣ်န့ၣ် နဂံၢ်နဘါန့ၣ်လၢာ်ဒီးနလီၤဘှံးလီၤတီၤလီၤ. ပာ်လီၤယၤလၢတၢ်အလီၢ်ခံးတဖၣ်အပူၤ, ဒ်ပှၤသံဝဲလၢပျၢၤအသိးန့ၣ်လီၤ. မၤကရၢယၤ, ဒီးယဟးထီၣ်တသ့ဘၣ်, မၤဃၢထီၣ်ယသွဲတိၢ်လီၤ. အဆၢဖိ 8 န့ၣ် တုၤယကိးထီၣ်ဒီးဃ့ကညးတၢ်ဒီးပာ်တဒၢအသးလၢယတၢ်ထုကဖၣ်လီၤ. မၤကရၢယကျဲလၢလၢၢ်စိးအသး, မၤဒၢကူဒၢက့ၣ်ယကျဲတဖၣ်လီၤ. အိၣ်ဝဲဒီးယၤ, အိၣ်ဝဲဒီးယၤ ဒ်တၢ်သူခိၣ်ခူသူၣ် ဒ်ခ့ယုၢ်လၢအိၣ်လၢအလီၢ်ခူသူၣ်အသိးန့ၣ်လီၤ. ကစၢ်ယွၤအိၣ်ဝဲ ဒီးခိၣ်ခူသူၣ်ပသးလီၤ. အဆၢဖိ 11 န့ၣ်, ဘိးဃာ်ကပၤယကျဲတဖၣ်ဒီးအ့ၣ်ဖီကွံာ်ယၤဒီးမၤသယုၢ်ယၤလီၤ. 12, သူထီၣ်အချံဒီးပညိၣ်ထီၣ်လံတၢ်လၢယၤ, ဒ်အပနီၢ်လၢပျၢ်ဧိၤစၢ်ဧိၤအဂီၢ်အသိးန့ၣ်လီၤ. အခီပညီန့ၣ်န့ၣ် အခီပညီန့ၣ် ကစၢ်ယွၤ target ပှၤ, အခီပညီ ပမၤတၢ်အၢတၢ်သီတၢ်ခံးတၢ်နၤအဃိသတးဒီး ခိၣ်ခူသူၣ်ပှၤ, အခီပညီန့ၣ် အခဲအံၤဒ်ပျၢ်လၢတၢ်ကခးအီၤအပနီၢ်, အဝဲဒ် target အသိးန့ၣ်အီၤန့ၣ်ဒီး ပာ်ပှၤဒ်န့ၣ်. အဆၢဖိ 13, ဒ်လဲၣ်န့ၣ် အလၤကပီၤအပျၢ်တဖၣ်လၢယီၢ်ဒ့အပူၤလီၤ. အလၢပီၤအပျၢ်တဖၣ် အခီပညီန့ၣ်န့ၣ် အဝဲကစၢ်ယွၤခးပှၤလီၤ. 14 အီၤန့ၣ်န့ၣ်, ယမ့ၢ်တ့ၢ်ယပှၤဂီၢ်မုၢ်ခဲလၢာ်အတၢ်ဒုၣ်ဒွဲၣ်အလီၢ်အအုၣ်အတၢ်အလီၢ်သ့တနံၤကျၢၤလီၤ. မၤပှဲၤယၤလၢတၢ်ခး, ဒီးဒုးအီမူယၤလၢသဘုးအပၢ်စံၣ်တူၣ်လီၤ. ဒုးအီဆှံယမဲလၢလၢၢ်ဖိ, အခီပညီန့ၣ်န့ၣ် ပမ့ၢ်အ့ၣ်ဘၣ်လၢၢ်ဒီး အဝဲန့ၣ်ပမဲကကံယၤယံလီၤ. အဝဲန့ၣ်န့ၣ် ဒုးအီဆှံယၤလၢလၢၢ်ဖိ, လုၢ်ဘၢယၤလၢဖၣ်ဆါလီၤ. နဒုးအိၣ်ယံၤယသးဒီးတၢ်ဃူတၢ်ဖိး, ယသးပ့ၤနီၣ်တၢ်ဘီၣ်တၢ်ညီလီၤ. တၢ်ဃူတၢ်ဖိးန့ၣ်အိၣ်ယံၤဒီးပှၤ, တၢ်ဘီၣ်တၢ်ညီတအိၣ်ဒီးပှၤ, အိၣ်ထဲတၢ်ကီတၢ်ခဲလီၤ. ဒီးယစံး, ယတၢ်သန့ၤအသးအလီၢ်ဒီးယတၢ်မုၢ်လၢ်လၢယွၤန့ၣ် ဟါမၢ်လံ. အဃိသတးန့ၣ်န့ၣ်ဒီး အဝဲန့ၣ်န့ၣ်မ့ၢ်ဒၣ်ဝံအတၢ်ပာ်ဖျါ လၢအတၢ်လဲၤခီဖျိဘၣ် အခီပညီ တၢ်ဟးဂူာ်ဟးဂီၤ တၢ်သယုၢ်သညိ ဒီးတၢ်သ့ၣ်တဖၣ်န့ၣ် ဘၣ်အီၤဒ်လဲၣ်န့ၣ် အဝဲပာ်ဖျါဒၣ် လီၤတံၢ်လီၤဆဲးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဃိသတးပတၢ်အိၣ်မူအပူၤ ပလဲၤခီဖျိဘၣ် တၢ်ဆၢကတီၢ်အနၣ်ရံၣ် ဒီးအနံၤအသီသ့ၣ်တဖၣ် တၢ်လၢပမဲာ်ထံလီၤကတီၢ် ပသးလီၤဘှံး ပသးလီၤဘှါ ပသုးကိၢ် ပသးဂီၤ ခဲအံၤန့ၣ် ဒ်သိးတၢ်ဆူးတၢ်ဆါ COVID-19 ဘၣ်ပှၤ ခ့ခါဆၢကတီၢ်န့ၣ် ပအိၣ်ဒီးပနံၣ်ပသီသ့ၣ်တဖၣ် ဆၢကတီၢ်သ့ၣ်တဖၣ်လၢပကွဲးတ့ၢ်ဃာ်တၢ်ကိၢ်ထီၣ်ပှၤ ပဘၣ်တၢ်ဆှၢပှၤ ပှၤကွၢ်လီၤပှၤဒ်ပှၤဟးဂီၤဖိ ပှၤကလဲၤဆူတၢ်သံအသိးန့ၣ်ဒီး ပှၤဆှၢပှၤတတီၤတတီၤန့ၣ် ပတတဲပှၤမနုၤမး မ့ၢ်ပကဘၣ်လဲၤဒ်သိးဒီး ဆၣ်ဖိကီၢ်ဖိ ပှၤကလဲၤမိၢ်အီၤဆူတၢ်သံလီၤဒီး ပတတဲ ဒီးပလဲၤတုၤလီၤအီၤ မ့ၢ်ယၤပဘၣ်ဟဲအိၣ်ဖဲအံၤဧါ ဒ်န့ၣ်အသိးန့ၣ်လီၤ. အခီပညီန့ၣ် ပဘၣ်လဲၤခီဖျိဘၣ်တၢ် လီၤတံၢ်လီၤဆဲး ပှၤတနီၤန့ၣ်လၢတၢ်ဒုးတၢ်ယၤ ကျိသၣ်မျိာ်သၣ်အပူၤဒီး ကလဲၤခီဖျိဘၣ်လီၤ. တၢ်ကိၢ်တၢ်ဂီၤ မ့ၣ်အူကဖးဃ့ၢ်ပူၤအသးဒ်လဲၣ်သ့ၣ်တဖၣ်စ့ၢ်ကီး ကအိၣ်ဝဲအါဒံအါဂၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် သ့ၣ်ညါယွၤအတၢ်မ့ၢ်တၢ် ကမၤပှဲၤနတၢ်မုၢ်လၢ်. အဝဲအံၤန့ၣ်န့ၣ် အဆၢဖိ 19 ပလၢ 40 လီၤ. လၢတၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ တၢ်ဟးဂူာ်ဟးဂီၤ တၢ်သယုၢ်သညိအပူၤန့ၣ် the knowledge of God တၢ်သ့ၣ်ညါကစၢ်ယွၤ မ့ၢ်အိၣ်လၢပှဲၤလၢပပူၤန့ၣ်န့ၣ် အဝဲန့ၣ်န့ၣ် ကမၤလၢပှဲၤက့ၤ ပတၢ်မုၢ်လၢ်အံၤန့ၣ်လီၤ. ခီပညီန့ၣ် ယွၤမ့ၢ်တၢ်ဒ်လဲၣ် နမ့ၢ်သ့ၣ်ညါ နမ့ၢ်နာ်ကွံာ်တၢ်ကီတၢ်ခဲတၢ်တ့ the knowledge of God နီၤ အဝဲန theology န့ၣ် အဝဲန့ၣ် မ့ၢ်တၢ်လၢအရ့ဒိၣ် နလဲၤမၤနငၢ် ology န့ၣ် တသ့ဘၣ် နဘၣ်မၤဒၣ် theology လီၤ. န့ၣ်သရၣ်ဒိၣ်အီၤဟ့ အဝဲလၢကီၢ်ဆီထံးတဲဒၣ် သးသိၣ်လိ theology တဘၣ်ဘၣ် ဝဲတဲ ယသိၣ်လိဘၣ်ဒၣ်ငၢ် ology, ငၢ် ology ပှၤတနီၤနီၤန့ၣ် ဒုးအိၣ်ထီၣ်အ theology ဒၣ်ဝဲလၢအဂီၢ်ဒၣ်ဝဲလီၤနီၤ. အဃိသတးန့ၣ်န့ၣ် the knowledge of God အဝဲန့ၣ်န့ၣ် အဆၢဖိ 19 ပတုၤလၢ 40 မ့ၢ်မးတၢ်လၢအရ့ဒိၣ်ဝဲလီၤ. လၢတၢ်န့ၣ်အဃိသတးဒီး တၢ်ကလုၢ်ထူအပူၤစ့ၢ်ကီးန့ၣ် ပဖးဝံၤလံလီၤ. သ့ၣ်နီၣ်ထီၣ်က့ၤတၢ်နးတၢ်ဖှီၣ် အခီပညီကစၢ်ယွၤကသ့ၣ်နီၣ်ထီၣ်က့ၤအဂီၢ်လီၤ. ဒီးတၢ်အၢလၢအဘၣ်ယၤ သဘုအပၢ်စံၣ်တူာ်ဒီးတၢ်အခၣ်န့ၣ်တက့ၢ်. ယသးသ့ၣ်နီၣ်ထီၣ်က့ၤဒံးအီၤ, ဒီးဆီၣ်လီၤအသးလၢယပူၤလီၤ. ယပာ်တၢ်အံၤလၢသးကံၢ်ပူၤလီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လီၤ. မ့ၢ်ယွၤအဘျုးအဖှိၣ်, မ့ၢ်အသးတတူာ်ဘၣ်ပှၤ, ပတတုၤတၢ်ဟးဂီၤ အဘျုးအဖှိၣ်အသီ, အဝဲန့ၣ် ကစၢ်ယွၤန့ၣ် အသးတတူာ်ပှၤဘၣ်, အသီအသီတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဝဲကိးဂီၤဒဲး, နမၤတီနကလုၢ် ယွၤမ့ၢ်ယဂီၢ်လီၤ. ကစၢ်ယွၤန့ၣ်န့ၣ် တမ့ၢ်ပှၤအကစၢ်ယွၤဘၣ်, ပပှၤကလုာ်အယွၤ, မိၢ်ပၢ်ဖံဖုန့ၣ်ကိးလၢယွၤ, Yahweh န့ၣ် အဝဲကိးလၢယွၤ, ပယွၤ ပကစၢ် ပစီၤပၤ, အဝဲန့ၣ်န့ၣ် ယွၤမ့ၢ်ယဂီၢ်လီၤ. မၤသးယမုၢ်လၢ်တၢ်လၢ ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. အဝဲနသံၣ်အီၤလၢ ပမုၢ်လၢ်တၢ် ဒီးပကွၢ်လၢ်တၢ်အုၣ်က့ၤခီၣ်က့ၤအကျဲအိၣ်ဃိကလာ်န့ၣ် မ့ၢ်အဂ့ၤလီၤ. ပှၤကညီယိာ်နီၢ်ယိာ်ဘိလၢဖိသၣ်ခွါထီၣ်အဖၢမုၢ်န့ၣ် မ့ၢ်အဂ့ၤလီၤ. အခီပညီပှၤကညီဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် လၢအဖိသၣ်ခွါအကတီၢ်န့ၣ်လီၤ. အဝဲတနီၤနီၤဒ်နသးပှၢ်မး နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ် နဂံၢ်နဘါတလၢ ဘၣ်ဆၣ်ဖဲတၢ်ကီတၢ်ခဲအကတီၢ် နမ့ၢ်ဘၣ်ကွၢ်ဆၢၣ်မဲာ်ဒ်တၢ်ကီတၢ်ခဲအဃိသတးန့ၣ်ဒီး နဂံၢ်နဘါအိၣ်ဒံး နီၢ်ခိတၢ်ဂံၢ်တၢ်ဘါအိၣ်ဒံးဝဲလီၤ. ဆ့ၣ်နီၤဝဲတဂၤဃီလီၤ. တဂၤဃီဒီးအိၣ်ဘီၣ်ကလာ်လီၤ. အဂ့ၢ်ဒ်အံၤ, အဝဲဒၣ်ပာ်လီၤဝဲလၢအလိၤလီၤ. ပာ်အထးခိၣ်လၢဟီၣ်ခိၣ်ကမူၣ်ကျါလီၤ. ဘၣ်တဘၣ်တၢ်မုၢ်လၢ်ကအိၣ်လီၤ. ဟ့ၣ်အဘိလၢပှၤလၢအတီၢ်အီၤ မၤဝဲဒီးတၢ်ဒုၣ်ဒွဲၣ်လီၤ. အခီပညီန့ၣ်န့ၣ် ပှၤကညီဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် မ့ၢ်တၢ်လၢအဂ့ၤလီၤ. ယွၤတညိကွံာ်တၢ်လီၤထူလီၤယိာ်ဘၣ်, မၤနးမၤဖှီၣ်တၢ်ဘၣ်ဆၣ် ကသူၣ်ကညီၤသးကညီၤတၢ်ဒ်အဘျုးဒိၣ်အဖှိၣ်အါအိၣ်ဝဲအသိးန့ၣ်လီၤ. ယွၤအသးကညီၤ, ယွၤအသးတအိၣ်ကမၤဖှီၣ်မၤနးပှၤကညီဘၣ်. တၢ်ယီၢ်လီၤလၢအခီၣ်ဖီလာ်, ပှၤပှၤဃိာ်ဖိခဲလၢာ်လၢအကီၢ်ပူၤ, တၢ်ဘိးဃာ်အပှၤစံၣ်ညီၣ်တၢ် စံၣ်ညီၣ်လၢတၢ်ထီၣ်ထီအမဲာ်လီၤ. ဒီးတၢ်မၤပှၤအကီၢ်တတီဘၣ်န့ၣ် တဘၣ်ဘၣ်ယွၤအသးဘၣ်. တုၤယွၤတမၤလိာ်ဘၣ်တၢ်ဘၣ်ဒီး မ့ၢ်မတၤစံးတၢ်, ဒီးတၢ်မၤအသးန့ၣ်တဂၤလဲၣ်. တၢ်အၢဒီးတၢ်ဂ့ၤန့ၣ်ထီၣ်ဖျဲးလၢယွၤအထးခိၣ်တမ့ၢ်ဘၣ်ဧါ. ပှၤလၢအမူဝဲ ပှၤကညီလၢအဘၣ်တၢ် လၢအတၢ်ဒဲးဘးအဃိန့ၣ် ကဒူးကဒ့ၣ်တၢ်မ့ၢ်အဘၣ်မနုၤလဲၣ်. မ်ပဃု ဒီးမၤကွၢ်က့ၤပကျဲ, ဒီးက့ၤက့ၤသကိးဆူယွၤအအိၣ်တက့ၢ်. အါတက့ၢ်လံာ်စီဆှံတတီၤအံၤန့ၣ်န့ၣ် ပှၤစံးန့ၢ်အီၤလၢကီၢ်မီထိၣ်ယဲဘၣ်. ကီၢ်ပသံၣ်မၠါမၠါစၢ်လၢညါခီန့ၣ် မ်ပဃုမၤကွၢ်ပကျဲ, က့ၤက့ၤကဒါဆူ မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ပှၤဒ်လဲၣ်. အါတက့ၢ် ပှၤကတိၤအီၤလၢတၢ်ကတိၤလၢညါဖဲပှၤကတိၤတၢ်မ့ၢ်စံၣ်တဲၤတဲလီၤတၢ်အခါမ့ၢ်ဒီး လံာ်စီဆှံတတီၤအံၤန့ၣ် ဘၣ်တၢ်သူအီၤအါမးလၢပတၢ်သ့ၣ်ညါကစၢ်ယွၤ the knowledge of God in the presence of our sufferings လၢပတၢ်တူၢ်ဘၣ်တၢ်ကီတၢ်ခဲသ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ်ဒီး commentary ညါပူၤန့ၣ် ဘၣ်ဃးဒီးလံာ်တတီၤအံၤန့ၣ်န့ၣ် အဝဲကွဲးဒၣ် ဘၣ်ဃးဒီးတၢ်နးတၢ်ဖှီၣ်နီၤ. တၢတမံၤန့ၣ်န့ၣ် တၢ်နးတၢ်ဖှီၣ်ဒီးကတၢၢ်ကွံာ်ဝဲဒၣ်လၢတၢ်မုၢ်လၢ်ယွၤအတၢ်အုၣ်က့ၤခီၣ်က့ၤအပူၤလီၤ. အဆၢဖိ 25, 30 နီၤ. တၢ်နးတၢ်ဖှီၣ်န့ၣ် ကတၢၢ်ဂ့ၤတကတၢၢ်ဂ့ၤန့ၣ်န့ၣ် နမ့ၢ်မုၢ်လၢ်တၢ်လၢကစၢ်ယွၤအပူၤန့ၣ် တၢ်နးတၢ်ဖှီၣ်န့ၣ် ကတၢၢ်ကွံာ်လၢနဂီၢ်, ဒီးယွၤမ့ၢ်တၢ်လၢနဂီၢ်လီၤ. တၢ်မၤလၢခံမံၤတမံၤန့ၣ်န့ၣ် မ့ၢ်တၢ်တစိၢ်တလီၢ်လီၤ. ကတၢၢ်ကွံာ်ဝဲလၢ ယွၤအတၢ်သးအိၣ်ဒီးအတၢ်သးကညီၤလီၤ. ဒီးတၢ်ဂ့ၢ်သၢမံၤတမံၤန့ၣ် ယွၤတသးအိၣ်မၤနးမၤဖှီၣ်ပှၤဘၣ်. အဆၢဖိ 33 န့ၣ်ဒီး တၢ်ဂ့ၢ်လွံၢ်န့ၣ် တၢ်နးတၢ်ဖှီၣ်ဟဲခီဖျိတၢ်တတီတလိၤအဃိ ယွၤထံၣ်ဒီးယွၤတဘၣ်အသးဘၣ်. အဆၢဖိ 34 ပလဲၤ 36 န့ၣ်ဒီး ယဲၢ်ခါတခါန့ၣ် တၢ်နးတၢ်ဖှီၣ်ထီဘိ ဘၣ်ထွဲဝဲဒၣ်ဒီးပှၤလၢ အပၢဘၣ်တၢ်ခဲလၢာ်လီၤ. အခီပညီန့ၣ်န့ၣ် တၢ်လၢတၢ်နးတၢ်ဖှီၣ်န့ၣ် မ့ၢ်ဒၣ်တၢ်လၢအဘၣ်ထွဲဒီးကစၢ်ယွၤလီၤ. the sovereignty of God, ကစၢ်ယွၤပၢဘၣ်တၢ်ခဲလၢာ်ခဲဆ့အဂီၢ် တၢ်နးတၢ်ဖှီၣ်မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ် ဒ်ကစၢ်ယွၤအသးအသိးန့ၣ် ကစၢ်ယွၤမၤသ့လီၤ ဒ်စီၤယိၤဘးအသိးန့ၣ်လီၤ. အဝဲဟ့ၣ်ဝဲဒၣ်ဖဲအဆၢဖိ 37, 38 လီၤ. ဃုခါတခါန့ၣ် တၢ်နးတၢ်ဖှီၣ် မ့ၢ်လၢပှၤယူဒၤဖိတဖၣ်အတၢ်ဒဲးဘးလီၤ. အဝဲအံၤန့ၣ်န့ၣ် တၢ်နးတၢ်ဖှီၣ်မ့ၢ်လၢပတၢ်ဒဲးဘးလီၤ. တၢ်မၤလိ ဖဲအံၤန့ၣ် နွံခါတခါန့ၣ် မ့ၢ်ဒ်သိးတၢ်နးတၢ်ဖှီၣ်ဒ်သိးဒီးကဒုးဃၣ်ကဒါက့ၤ ယွၤအပှၤဂီၢ်မုၢ်ဆူယွၤအအိၣ်လီၤ. အဆၢဖိ 40, မ်ပဃုမၤကွၢ်ပကျဲ ဒီးကဟ့ၣ်သကိးဆူယွၤအအိၣ်တက့ၢ်န့ၣ်လီၤ. အဝဲအံၤန့ၣ် မ့ၢ်တၢ်မၤလိခံမံၤတမံၤ ဒီးဖဲန့ၣ်ဟ့ၣ်တ့ၢ်ဃာ်ဝဲတၢ်ဂ့ၢ်နွံမံၤလၢဘၣ်ဃးဒီးတၢ်နးတၢ်ဖှီၣ်အံၤန့ၣ်လီၤ. တၢ်မၤလိသၢခါတခါန့ၣ်န့ၣ် ထုကဖၣ်တုၤယွၤစံးဆၢ ဒီးမၤဟးဂီၤကွံာ်တၢ်အၢ, အဝဲအံၤန့ၣ် the prayer to God ထုကဖၣ်တုၤယွၤစံးဆၢ ဒီးမၤဟးဂီၤကွံာ်တၢ်အၢအံၤန့ၣ်လီၤ. အဆၢဖိ 41 ပတုၤလၢ 63 အံၤန့ၣ်လီၤ. 41 န့ၣ် မ်ပယူာ်ထီၣ်ပစု ဆူယွၤအအိၣ်လၢမူခိၣ်န့ၣ်တက့ၢ်. 42 ပမၤကမၣ်ဒီးပပူထီၣ်လံ, နတပျၢ်ဘၣ်တၢ်ဘၣ်. အဆၢဖိ 43 န့ၣ် နကးဘၢတၢ်လၢတၢ်သးထီၣ် ဒီးလူၤပှၤလီၤ. နမၤသံတၢ် ဒီးနသးလီဘၣ်တၢ်ဘၣ်. 44 န့ၣ်န့ၣ် နမၤအိၣ်တဒၢနသးလၢတၢ်အၢၣ် ဒ်သိးပတၢ်ထုကဖၣ် အသုတနုာ်ဖျိတဂ့ၤလီၤ. 45 နပာ်ပှၤဒ်တၢ်အ့ၣ် ဒီးတၢ်တမ့ၢ်ဘၣ်တၢ်နီတမံၤဘၣ်အသိးလၢပှၤကလုာ်အကျါလီၤ. 46 ပဒုၣ်ပဒါခဲလၢာ်အဲၣ်ထီၣ်အထးခိၣ်လၢပလိၤလီၤ. 47 န့ၣ်န့ၣ် ပဘၣ်တၢ်ဃါဃ့ၢ်ကွံာ် ဒီးမၢဂိၤပျၢ်ဂိၤ ဒီးတၢ်သယုၢ် ဒီးတၢ်မၤဟးဂီၤတၢ်လီၤ. ထံကျိယွၤလီၤလၢယမဲာ်လၢပှၤဂီၢ်မုၢ်အဖိမုၣ်ဟးဂီၤဝဲအဃိလီၤ. ယမဲာ်ထံယွၤလီၤထီဘိဒီးတဆိတ့ၢ်ဘၣ်, တုၤလီၤလၢယွၤကွၢ်လီၤဝဲဒီး ထံၣ်တၢ်လၢမူခိၣ်လီၤ. ယမဲာ်မၤကိၢ်ယသးလၢယပှၤဂီၢ်ဖိခဲလၢာ်အဃိလီၤ. တၢ်အဂ့ၢ်တအိၣ်ဘၣ်ဒီးယဒုၣ်ယဒါလုၢ်ယၤဒုးဒုး ဒ်ထိၣ်တဘ့ၣ်အသိးန့ၣ်လီၤ. ဒီးတဲာ်ကွံာ်အသးသမူလၢတၢ်ပူၤ, ဒီးပာ်လၢၢ်တဖျၢၣ်လၢအဖီခိၣ်လီၤ. ထံယွၤဝဲလၢယခိၣ်အဖီခိၣ်, ဒီးယစံးတၢ်ဒီးတ့ၢ်ကွံာ်ယၤလီၤ. အခီပညီထံလုၢ်ဘၢပှၤန့ၣ်လီၤ. 55 န့ၣ် ယကိးထီၣ်နမံၤလၢတၢ်ပူၤယအိၣ်ပူၤယွၤဧၢ, 56 နနၢ်ဟူယကလုၢ်လီၤ. ပာ်တဒၢနနၢ်လၢယဘါထုကဖၣ်တၢ်ဒီးယဃ့ကညးတၢ်တဂ့ၤ. 57 မုၢ်တနံၤလၢယကိးထီၣ်နၤန့ၣ် နသုးဘူးနသးဒီးနစံးဆၢ, နစံးပျံၤတၢ်တဂ့ၤ. ယွၤဧၢ, နလိၣ်ယသးအကီၢ်, နပှ့ၤယသးသမူလီၤ. 59 ယွၤဧၢ, တၢ်အၢလၢအဘၣ်ယၤန့ၣ်နထံၣ်လံ, စံၣ်ညီၣ်ယကီၢ်တက့ၢ်. 60 နထံၣ်လံယတၢ်မၤကၣ်ခဲလၢာ်, ယတၢ်ကူၣ်ထီၣ်တၢ်ထီဒါယၤခဲလၢာ်လီၤ. အတၢ်ကူၣ်ထီၣ်တၢ်ထီဒါယၤခဲလၢာ်လီၤ. 61 ယွၤဧၢ, အတၢ်ဒုးဒွဲၣ် အတၢ်ကူၣ်ထီဒါယၤခဲလၢာ်, ပှၤလၢအဂဲၤဆၢထၢၣ်ထီဒါယၤ အတၢ်ကူၣ်ထီၣ်ဖးလီၤထီဒါယၤသ့တနံၤကျၢၤနနၢ်ဟူလံ. ကွၢ်အဆ့ၣ်နီၤတၢ် ဒီးအဂဲၤဆၢထၢၣ်တၢ်န့ၣ်တက့ၢ်. ယမ့ၢ်အအုၣ်တၢ်အလီၢ်လီၤ. ဟ့ၣ်ကၣ်အီၤလၢတၢ်ဒ်အစုမၤတၢ်အသိးန့ၣ်တက့ၢ်. ယွၤဧၢ, ဟ့ၣ်လီၤအီၤလၢအသးအမဲာ်ဘျီၣ်တက့ၢ်. မ်နဆိၣ်အၢဘၣ်အီၤတက့ၢ်. လူၤအီၤလၢတၢ်သးထီၣ် ဒီးမၤဟးဂီၤကွံာ်အီၤလၢယွၤအမူခိၣ်အဖီလာ်န့ၣ်တက့ၢ်. အဝဲန့ၣ်တၢ်ထုကဖၣ် လၢကစၢ်ယွၤကမၤဟးဂီၤကွံာ် ဒုၣ်ဒါဒီးပှၤလၢအဟဲမၤနၢၤမၤကျံၤပှၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပဘၣ်အိၣ်ဒီးတၢ်ထုကဖၣ် လၢပကမၤနၢၤကွံာ်ဒုၣ်ဒါဒီးကစၢ်ယွၤကစံၣ်ညီၣ်ကွံာ် ဒုၣ်ဒါလၢအမၤကီမၤခဲမၤနးမၤဖှီၣ်ကစၢ်ယွၤလၢ အအဲၣ်တၢ်တီတၢ်လိၤန့ၣ်န့ၣ် တကွၢ်မဲာ်တၢ်တတီတလိၤဘၣ်လီၤ. ဒီးကစၢ်ယွၤအသးတအိၣ်ဝဲဒၣ်လၢအဖိလံၤသ့ၣ်တဖၣ်ကဘၣ်တၢ်ကီတၢ်ခဲဘၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နံၣ်ထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤဒီးလံာ်စီဆှံတတီၤအံၤ မုာ်ဒိၣ်မးလၢပဂီၢ်လၢပကသန့ၤပသးလၢကစၢ်ယွၤ လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်တၢ်အၢတၢ်သီ ပဃုယွၤဒီးထုကဖၣ်ကစၢ်ယွၤဒီး ကစၢ်ယွၤကဟ့ၣ်ကၣ်က့ၤတၢ်စံၣ်ညီၣ်ဆူက့ၤပှၤလၢအမၤအၢမၤသီတၢ်န့ၣ်လီၤ. ဒ်တၢ်န့ၣ်အဃိသတးကစၢ်ယွၤဧၢ, ပကကွၢ်ထီၣ်ဆူကစၢ်အိၣ်တဘိယူၢ်ဃီ, ပသန့ၤအသးလၢကစၢ်ယွၤ, ဒီးပကယူာ်ထီၣ်ပတၢ်ထုကဖၣ်, ဒီးပကဒိးန့ၢ်ဘၣ်က့ၤတၢ်စံးဆၢလၢကစၢ်ယွၤမၤပူၤမၤဖျဲးပှၤဒီးမၤဟးဂီၤကွံာ် ဒုၣ်ဒါသ့ၣ်တဖၣ်လၢအဆိအချ့အဃိကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤသးညီမၤစၢၤက့ၤပှၤကလုာ်ပှၤကညီ သုးခိၣ်သုးနၢ် ပဒိၣ်ပပှၢ် သုးရ့ၣ်သုးရဲၣ်သုးဆၣ် သုးကျဲၤသ့ၣ်တဖၣ် လၢပှၤကျဲၤလီၤပှၤပာ်လီၤခဲလၢာ်ခဲဆ့, ဒီးအဝဲသ့ၣ်တဖၣ်အတၢ်တိာ်အတၢ်မုၢ်လၢ်အတၢ်စံၣ်ညီၣ်အတၢ်ကွၢ်စိသ့ၣ်တဖၣ် ကထုးထီၣ်ထီၣ်ဘးဝဲ ဒီးယွၤအတၢ်ဒုးကအိၣ်ဒီးတၢ်မၤနၢၤ ဒီးမုၣ်ကီၤလံၢ်ကဃၣ်က့ၤဝဲဒၣ် ကသ့အဂီၢ်စ့ၢ်ကီးန့ၣ် မၤစၢၤတက့ၢ်. ဒီးဆိၣ်ဂ့ၤက့ၤ မုၣ်ကီၤလံၢ် အတၢ်ကူၣ်အၢကၠီၣ်သီ အတၢ်လီတၢ်ဝ့ၤ အတၢ်ကဘျံးကဘျၣ် ဒီးအတၢ်အၢတၢ်သီသ့ၣ်တဖၣ်အံၤန့ၣ် နကထံၣ်လီၤ နကကွၢ်လီၤ ဒီးနကမၤပူၤမၤဖျဲးက့ၤပှၤ လၢကမ့ၢ်တၢ်အၢတၢ်သီ ဒီးဘီမုၢ်လၢအအၢသ့ၣ်တဖၣ်န့ၣ် ဟးဂီၤဝဲချ့သဒံးအသိးန့ၣ်ဒီး ကဟးဂီၤကွံာ်ဝဲချ့သဒံးကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်.